စံးဘျုးကစၢ်ယွၤလၢထံၣ်လိာ်သး, ယမံၤလၢယွၤဂ့ၤ, အဲၣ်ဒိးဟ့ၣ်ဂံၢ်ဘါနၤဘၣ်ဃးဒီးတၢ်ကၢၣ်, ကီၢ်လီၤဝါတၢ်ကတိၤတဲဒၣ် The lazy we are today, we have more to do tomorrow. တနံၤပမ့ၢ်ကၢၣ်န့ၣ် ခဲမုၢ်ဆ့ၣ်န့ၣ် ပတၢ်မၤဒ်အါလီၤ. ပကွၢ်က့ၤဘၣ်ဃးဒီးတၢ်ကၢၣ်န့ၣ် ဟဲစိာ်န့ၢ်ပှၤတၢ်ဝံတၢ်ယိးလၢအဃၢတကလုာ်, ဒီးပအိၣ်တ့ၢ်လၢပှၤလီၢ်ခံန့ၣ် ပစံးသ့ဝဲဒၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ်, တၢ်လၢပကဘၣ်မၤအီၤခဲအံၤန့ၣ် ပပာ်ဖှိၣ်အီၤအါထီၣ်အါထီၣ်အါထီၣ်အဃိသတးန့ၣ် ကဲထီၣ်ဝဲဒၣ် တၢ်ဝံတၢ်ယိးဖးဒိၣ်တခါ, အဃိသတးန့ၣ် ပမ့ၢ်မၤဝံၤအီၤခဲအံၤတဘျီဃီ, ဒီးပမ့ၢ်မၤဝံၤအီၤထီဘိန့ၣ် ကဲထီၣ်ဝဲဒၣ် တၢ်ဝံတၢ်ယိးလၢအဖှံန့ၣ်လီၤ. အဃိသတးန့ၣ် မ်ပသုတမ့ၢ်ပှၤလၢအကၢၣ်တဂ့ၤ. အဲၣ်ဒိးဟ့ၣ်ဂံၢ်ဘါနၤယၤန့ၣ်, တၢ်ဘျုးယွၤဆိၣ်ဂ့ၤ.